နၤလၢအဂ့ၤ, နၤလၢအဂ့ၤ တံၤဖိသကိးဖိဒီပုၢ်ဒီဝဲၢ်သ့ၣ်တဖၣ် ကိးဒံကိးဂၤ, ဒီပုၢ်ဒီဝဲၢ်သ့ၣ်တနၤညါအံၤ ဟံးန့ၢ်တၢ်ကစီၣ်လၢ မတံဆိ online တၢ်ကစီၣ်ခိၣ်တီကွဲးဝဲဒၣ် Mojtaba ลั่นทัพเรืออิหร่าน พร้อมทำให้ศัตรูลิ้มรสความพ่ายแพ้ใหม่ที่ขมขื่น အဝဲန့ၣ်မ့ၢ်တၢ်ကစီၣ်ခိၣ်တီ တဲဝဲဒၣ်လၢ Mojtaba Khamenei အဝဲပာ်ဖျါထီၣ်ဝဲဒၣ်လၢ တဲဝဲဒၣ်လၢ Iran အကဘီထံသုးန့ၣ် ကဒုးအီၣ်ပၠးကွၢ်, ကဒုးလ့ၣ်ကွၢ် ဒုၣ်ဒါသ့ၣ်တဖၣ်လၢ တၢ်ဘၣ်ဒိဘၣ်ထံး တၢ်ဆှးမဲာ်ဆှးနါ တၢ်မဲာ်ဆှးဟီၣ်ဒဲးသ့ၣ်တဖၣ်အယၣ်သးန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ, တၢ်ကစီၣ်ကွဲးလီၤဝဲဒၣ်ဖဲ 18 4 2026 ဖဲမုၢ်နၤခီ 7 နၣ်ရံၣ် 29 ပနံးန့ၣ်လီၤ. Mojtaba Khamenei တဲဝဲဒၣ်လၢကဒုးအီၣ်ပၠးကွၢ်ဒုၣ်ဒါသ့ၣ်တဖၣ်, ဒုၣ်ဒါသ့ၣ်တဖၣ်န့ၣ် ကလ့ၣ်ကွၢ်ဒီးကသ့ၣ်ညါဘၣ်ဝဲဒၣ်လၢ တၢ်မဲာ်ဆှးဟီၣ်ဒဲး တၢ်စူၢ်တၢ်ဒုးသ့ၣ်တဖၣ်အယၣ်သး မၤသးကကလဲၣ်န့ၣ်လီၤ. ပှၤမ့မ့ၢ်ကန့ၣ်န့ၣ်ဒုး အဝဲပာ်ကဖၢလၢသးလၢ အကဘီထံသုးဒိၣ်မး, အကဘီထံသုးဒ်သိးဒီးယသ့ၣ်ညါခဲခါအံၤန့ၣ် အိၣ်က့ၤဝဲဒၣ် ကဘီချံလၢဒ်သိးဒီးကိးလီၤဝါကိးဝဲ speed boat ဒူၣ်န့ၣ်, အတၢ်န့ၣ် အပိၢ်စၢ်မၤသးကန့ၣ်လီၤ. Speed boat န့ၣ်ဒီးနဒိးကန့ၢ်အဂၤ 10 ယၤ, အိၣ်ဒီးအဝဲပှၤနီၣ်ဝဲဒၣ်ကဘျီဒီး လီၢ်ခံဒီးထီလီၤဃာ်ဝဲဒၣ်ဒီးကျိ တိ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 သ့ၣ်တဖၣ်န့ၣ်, မၤသးချံလၢအစံၣ်ချ့ကန့ၣ်မး, လီၤဂာ်ဘၣ်ယၤချံလၢအလူၤခးထူၣ်ဖျိပှၤကဘီထံန့ၣ် တၢ်တခါန့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်ဆူမဲာ်ညါ, တဲဝဲဒၣ်လၢဖဲလါထီၣ် 18 သီ 4 2026 န့ၣ်, ထံဂုၤကီၢ်ဂၤအတၢ်ကစီၣ်သန့တခါကိးအမံၤလၢ CNN အတၢ်ကစီၣ်, အဝဲဒၣ်ကွဲးဖျါထီၣ်ဝဲဘၣ်ဃးဒီး Mojtaba Khamenei အတၢ်ကတိၤသ့ၣ်တဖၣ်, ကွဲးဝဲဒၣ်ကကအံၤ มีการเผยแพร่ข้อความที่อ้างว่ามาจาก Mojtaba Khamenei ผู้นำสูงสุดอิหร่านคนใหม่ ประกาศเตือนอย่างแข็งกร้าวว่ากองทัพเรือพร้อมที่จะทำให้ศัตรูได้ลิ้มรสความขมขื่นและความพ่ายแพ้ครั้งใหม่ တၢ်ကွဲးန့ၣ် ကွဲးဝဲဒၣ်ဒ်သိးဒီးတၢ်ကစီၣ် ခိၣ်တီအဖီခိၣ်န့ၣ်လီၤ. CNN န့ၣ် ပာ်ဖျါဝဲဒၣ်လၢ တဲဝဲဒၣ်လၢဒိးန့ၢ်ဘၣ်တၢ်ကွဲးသ့ၣ်တဖၣ်အံၤန့ၣ် လၢ Mojtaba Khamenei တဲဝဲဒၣ်လၢကဒုးလ့ၣ်ကွၢ်, ကဒုးအီၣ်ပၠးကွၢ်အဒုၣ်ဒါသ့ၣ်တဖၣ်လၢတၢ်စူၢ်သ့ၣ်တဖၣ်န့ၣ် အယၣ်သးမၤသးကကလဲၣ်န့ၣ်လီၤ. ကွဲးဝဲဒၣ်ဆူမဲာ်ညါ Mojtaba ซึ่งยังไม่ได้ปรากฏตัวต่อสาธารณะ หรือเผยแพร่ข้อความที่เป็นคลิปวิดีโอใดๆ นับตั้งแต่เขาได้ก้าวขึ้นเป็นผู้นำสูงสุดคนใหม่ของอิหร่านเมื่อ 6 สัปดาห์ก่อน တဲဝဲဒၣ်လၢ Mojtaba Khamenei န့ၣ် စးထီၣ်လၢဘၣ်တၢ်ပာ်ထီၣ်အီၤလၢအပူၤကွံာ် 6 နွံ, ပှၤပာ်ထီၣ်အီၤလၢမ့ၢ်ပှၤဒိၣ်စိဒိၣ်ကမီၤကတၢၢ်လၢ Iran အကီၢ်န့ၣ်ဒီး တဘျီမးလၢ video ပူၤမ့ၢ်ဂ့ၤ, လၢပှၤအါဒံအါဂၤအကျါမ့ၢ်ဂ့ၤ ပှၤတထံၣ်အမဲာ်သၣ်နီတခ့ၣ်နီတခီၣ်ဘၣ် တဲဝဲဒၣ် ไม่ได้กล่าวถึงความสับสนล่าสุดเกี่ยวกับสถานะของช่องแคบฮอร์มุซ ในข้อความที่เผยแพร่เป็นลายลักษณ์อักษรนี้แต่อย่างใด ဒီးအတၢ်ပာ်ဖျါထီၣ်အတၢ်ကွဲးတဘျီညါအံၤ အဝဲတယၢၤထီၣ်ဘၣ်ဃးဒီး Hormuz အတၢ်ဘံဘူလၢအကဲထီၣ်သးလၢဆၢကတီၢ်နၣ်ရံၣ်ခါအံၤဘၣ်, လၢအိးထီၣ်ဝံၤပံာ်ပံာ်ဝံၤအိးထီၣ်တခါအံၤန့ၣ် Mojtaba တထီဘိးဝဲဒၣ်ဘၣ် တဲဝဲဒၣ်. ဘၣ်ဆၣ်သနာ်က့ แต่กลับยกย่องกองทัพอิหร่านที่ปกป้องดินแดน น่านน้ำ และธงชาติของตนอย่างกล้าหาญ ဘၣ်ဆၣ်သနာ်က့န့ၣ်ဒီး တၢ်လၢ Mojtaba Khamenei အဝဲကတိၤဝဲဒၣ်န့ၣ် မ့ၢ်ဝဲဒၣ်တၢ်စံးထီၣ်ပတြၢၤဝဲဒၣ် Iran အသုးမုၢ်ဒိၣ်သ့ၣ်တဖၣ် လၢဒီသဒၢဝဲဒၣ် အထံကီၢ်, ဒီသဒၢဝဲဒၣ်ထံပီၣ်လဲၣ် မဲာ်ဖံးခိၣ်သ့ၣ်တဖၣ် ဒီးအနီၣ်တယၢ်, တဲဝဲဒၣ်ပှၤသ့ၣ်တဖၣ်အံၤ မ့ၢ်ပှၤလၢ မၤတၢ်လၢတၢ်သူၣ်ဒူသးဒူန့ၣ်လီၤ. တၢ်ကစီၣ်ကွဲးဝဲဆူမဲာ်ညါ CNN รายงานว่า ข้อความนี้ของ Mojtaba เป็นการเผยแพร่เนื่องในวันกองทัพของอิหร่าน ซึ่งในปีนี้ยังตรงกับวันเกิดของอายาโตลอฮ์ อาลี คาเมเนอี CNN တၢ်ကစီၣ်န့ၣ် ပာ်ဖျါဝဲဒၣ်လၢ တဲဝဲဒၣ် Mojtaba အတၢ်ပာ်ဖျါတဘျီညါအံၤန့ၣ် ပာ်ဖျါဝဲဒၣ်ဖဲ Iran သုးမုၢ်ဒိၣ်အမုၢ်နံၤ, တၢ်လၢသုးမုၢ်ဒိၣ်အမုၢ်နံၤဒီး အဝဲကဘၣ်ပတြၢၤသုးမုၢ်ဒိၣ်ဝဲသ့, ဒီးတၢ်တနံၣ်ညါဒ်လဲၣ် လိၤလီၤဝဲဒၣ်အသးဒီး Ayatollah Ali Khamenei လၢအကဲဝဲ Mojtaba အပၢ်အ birthday စ့ၢ်ကီး တဲဝဲဒၣ်မ့ၢ်ပှၤလၢဘၣ်တၢ်မၤသံကွံာ်အီၤလၢအပူၤကွံာ်န့ၣ် လၢကလံၤကျါဖဲ လါ February ထီၣ် 28 သီ ဖဲအပူၤကွံာ်န့ၣ်လီၤ. တၢ်ကစီၣ်ကွဲးဝဲဒၣ်ဆူမဲာ်ညါ ที่ผ่านมา มุจตาบา มีแต่เพียงการเผยแพร่ข้อความออกมาสู่สาธารณะ แต่ยังไม่เคยปรากฏตัวต่อสาธารณะ ท่ามกลางกระแสข่าวว่าเขาได้รับบาดเจ็บสาหัส โดยมีอาการบริเวณขาและใบหน้าเสียโฉม จากการถูกโจมตีโดยสหรัฐร่วมกับอิสราเอล တဲဝဲဒၣ်လၢ Mojtaba န့ၣ်ဒီး အဝဲတပာ်ဖျါထီၣ်အသး နီတခဲနီတခီၣ်လၢပှၤအါဒံအါဂၤအမဲာ်ညါဘၣ်. ဘၣ်ဆၣ်သနာ်က့ဒီးန့ၣ်ဒီး တၢ်ကစီၣ်န့ၣ် ပာ်ဖျါထီၣ်ဝဲဒၣ်လၢပှၤတဂၤအံၤ အဝဲဘၣ်ဒိနးဒိၣ်မး လၢတၢ်လဲၤခးအသုဝဲသ့ၣ်တဖၣ်လၢအံၣ်စရ့လး ဒီးအမဲရကၤ တၢ်ကစီၣ်န့ၣ် တဲဝဲဒၣ်ဘၣ်ဒိလၢအခီၣ်ဒီးဘၣ်ဒိစ့ၢ်ကီးလၢအမဲာ်သၣ်န့ၣ်လီၤ. တၢ်ကစီၣ်ကွဲးက့ၤဝဲဒၣ်ဆူမဲာ်ညါလၢအကတၢၢ် တဲဝဲဒၣ် คำเตือนล่าสุดของผู้นำสูงสุดอิหร่าน ยังมีขึ้นท่ามกลางรายงานว่า อิหร่านได้กลับมาปิดช่องแคบฮอร์มุซอีกครั้ง တဲဝဲဒၣ်တၢ်ပာ်ဖျါတဘျီညါအံၤန့ၣ်ဒီး လိၤလီၤဝဲဒၣ်အသးဒီး Iran အဝဲက့ၤပံးခိၣ်ခံကဒါက့ၤဝဲ Hormuz အပီၣ်လဲၣ်လံ หลังจากเพิ่งประกาศเปิดให้เรือพาณิชย์สัญจรเมื่อวันที่ 17 เมษาที่ผ่านมา ဖဲ အိးထီၣ်ဝဲဒၣ်ဖဲမဟါတနံၤ တလဲၤလဲၤလီၤ မ့ၢ်တတုၤတသီဒံးဘၣ် โดยอ้างเนื่องจากกองเรือสหรัฐยังคงปิดล้อมท่าเรือของอิหร่าน အတၢ်က့ၤပံးကဒါတဘျီညါအံၤန့ၣ်ဒီး အဝဲတဲဝဲဒၣ်လၢ အမဲရကၤ နာ်က့တအိးထီၣ်န့ၢ်အသုဝဲသ့ၣ်တဖၣ်အတၢ်ကးတံာ်စ့ၢ်ကီးဘၣ် အဃိန့ၣ် အသုဝဲက့ၤပံးကဒါက့ၤဝဲန့ၣ်လီၤ. တၢ်ကစီၣ်ကွဲးဝဲဒၣ်တုၤဖဲန့ၣ်လီၤ. အနီၢ်ကီၢ်အတၢ်အိးထီၣ်ပီၣ်လဲၣ်တခါအံၤန့ၣ် အဝဲတတဲဘၣ်ဃးဒီးအမဲရကၤကဘၣ်အိးထီၣ်ဝဲဒၣ်ဘၣ်. အဝဲတဲဝဲဒၣ်လၢခီဖျိလၢအံၣ်စရ့လး တလဲၤခး Lebanon ဘၣ်အဃိန့ၣ် အသုဝဲအိးထီၣ် Hormuz လီၤ. ဘၣ်ဆၣ်သနာ်က့န့ၣ်ဒီး မၤဝ့မၤဝီ အမဲရကၤဃီတအိးထီၣ်န့ၢ်အီၤတၢ်တခါန့ၣ်ဘၣ် အဝဲမၤကဒီးလၢအသီမ့ၢ်လီၤ. နတအိးထီၣ်န့ၢ်ဘၣ် ပက့ၤပံးကဒါဒီး အခီပညီအတၢ်စံးတၢ်ကတိၤသနာ်က့ ဆီတလဲဝ့ၢ်ဆီတလဲဝီၤအသးကွ့ၢ်ကွ့ၢ်က့လီၤ လၢ Iran တကပၤန့ၣ် အဝဲန့ၣ်ဒီးမ့ၢ်ဝဲဒၣ် အဝဲန့ၣ်မ့ၢ်ဝဲဒၣ် Mojtaba Khamenei ပှၤဒိၣ်စိဒိၣ်ကမီၤကတၢၢ်လၢ Iran ကီၢ် အတၢ်ပၢၢ်ထီၣ်ဒီးပာ်ဖျါထီၣ်ဝဲဒၣ်ဒီးတၢ်ကစီၣ် သန့သ့ၣ်တဖၣ်န့ၣ်လီၤ. မဲာ်သၣ်နၤဒုးတဘၣ်တၢ်ထံၣ်ဘၣ်, တပာ်ဖျါထီၣ်အသးဘၣ်, video သနာ်က့ ဖုၣ်ဖုၣ်ကိာ်ဖိတဘၣ်တၢ်ထံၣ်ဘၣ်, အကလုၢ်သနာ်က့ တဘၣ်တၢ်နၢ်ဟူစ့ၢ်ကီးဘၣ်. အိၣ်ဒၣ်တခါလီၤလၢပှၤထံၣ်လၢ လံာ်မဲာ်ဖျၢၣ်လၢကွဲးဃာ်ဝဲဒၣ်န့ၣ်လီၤ. အဃိသတးဒီးန့ၣ်ဒီး တပၢၢ်ထီၣ် အမဲာ်အနါမနုၤမတၤ မ့ၢ်တထံၣ်မ့ၢ်တသ့ဘၣ်, ဘၣ်ဆၣ်သနာ်က့ဒီး အတၢ်ကလုၢ် အဝံသးစူၤ အတၢ်ကွဲးလၢဘၣ်တၢ်ပျၢ်လီၤဝဲဒၣ်သ့ၣ်တဖၣ်န့ၣ် ဒူဒိၣ်မး, ဒူစ့ၢ်ဃ့ၢ်ကလာ်လီၤ. တၢ်မ့ၢ်ဖျါထီၣ်ဒုးတၢ်တညီဘၣ် ယဆိကမိၣ်သးဘၣ်ဒီး အသးသမူကဖုၣ် အတယာ်လီၤအသးဘၣ်ဒၣ်ဃီ. ပာ်ဖျါဒုးသ့ၣ်ညါ တမူတကိးထဲအံၤကဒီးလီၤ. တၢ်ဘျုး.